အိၣ်လၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢထံဂၤကီၢ်ဂၤသ့ၣ်တဖၣ် လၢအဝဲသ့ၣ်အဂီၢ်ဒုး ကမ့ၢ်ဝဲဒၣ်ဟါလၢအဂ့ၤ နၤလၢအဂ့ၤ နံၤလၢအဂ့ၤကိးဂၤဒဲးတက့ၢ်နီၤ. မ်ယွၤလၢအမူဝဲတဂၤ အဘျုးထူးဖှိၣ်တီ တၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲးအလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ဒီးမုၢ်တဂီၤညါအံၤန့ၣ် ပကဒုးသ့ၣ်နီၣ်ထီၣ်က့ၤလိာ်ပသး လၢလံာ်စီဆှံဖိ ခံတီၤ ဒ်ပသ့ၣ်ညါတ့ၢ်လံအသိး ပဖးဘူးဘၣ်တ့ၢ်လံအသိး ဘၣ်ဆၣ်သနာ်က့ဒီး မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသးဒီး တၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. ဒီးလၢလံာ်စီဆှံဖိခံတီၤ တၢတတီၤမုၢ်ကၢၢ်န့ၣ် လူၤကၣ် 18:27 န့ၣ် ဒီးအဝဲဒၣ်စံးတၢ်လၢယွၤမၤတသ့ဘၣ်န့ၣ် ယွၤမၤဝဲသ့လီၤ. လံာ်စီဆှံဖိတတီၤအံၤန့ၣ် ဖျါဝဲဒၣ်ဖဲလၢ လံာ်လူၤကၣ်အဆၢဒိၣ် 18 အပူၤဖဲန့ၣ် ပကထံၣ်ဘၣ်လၢပဒိၣ်တဂၤန့ၣ် အဝဲသံကွၢ်ဝဲဒၣ်ကစၢ်ခရံာ် ဒ်သိးယကမၤန့ၢ်ဘၣ် တၢ်မူအထူအယိာ်အဂီၢ်န့ၣ် ယကဘၣ်မၤမနုၤလဲၣ်, ယကဘၣ်မၤဒ်လဲၣ်နီၤ. ဖဲန့ၣ်န့ၣ် ကစၢ်ခရံာ်န့ၣ်တဲအီၤနီၤ, တၢ်မၤလိာ်သ့ၣ်တဖၣ် လၢယမၤလိာ်တ့ၢ်ပာ် လၢအဲၣ်ဘၢမါအဲၣ်ဘၢဝၤတဂ့ၤ, မၤသံတၢ်တဂ့ၤ, ဟုၣ်တၢ်တဂ့ၤ, အုၣ်နသးကဘျံးကဘျၣ်, ယူးယီၣ်နမိၢ်နပၢ် တက့ၢ်ဘၣ်နီၤ. တၢ်မၤလိာ်သ့ၣ်တဖၣ် ဒီးဖဲန့ၣ်န့ၣ် ပှၤထူးပှၤ ကစၢ်ယ့ၣ်ၡူးန့ၣ်စံးဝဲဒၣ်ပှၤအထူးအတီၤ တဲဝဲဒၣ်ဒ်န့ၣ်ဝံၤဒီး အဝဲတဲဝဲဒၣ်တၢ်မၤလိာ်သ့ၣ်တဖၣ်န့ၣ် ယတူၢ်န့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်တဲအီၤ နလိၣ်ဒံးဝဲဒၣ် အိၣ်ဒံးဝဲဒၣ်တမံၤ တၢ်ထူးတၢ်တီၤတၢ်လၢအအိၣ်ဒီးနၤဆါလီၤကွံာ်အီၤဘၣ်နီၤ. ဟ့ၣ်လီၤဆူပှၤဖှီၣ်ဖိယာ်ဖိ ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် အဝဲဒၣ်မၤဝဲတကဲဘၣ်ဘၣ်နီၤ. ဖဲအနၢ်ဟူဘၣ်ကစၢ်ခရံာ်အတၢ်ကတိၤန့ၣ် အမဲာ်တမုာ်ဒီးအမဲာ်န့ၣ်တဂ့ၤဘၣ်, မ့ၢ်လၢအဝဲဒၣ်မ့ၢ်ပှၤထူးပှၤတီၤအဃိသတးလီၤ. ဒီးဖဲန့ၣ်န့ၣ် ကစၢ်ယ့ၣ်ၡူးစံးဝဲဒၣ် ပှၤအထူးအတီၤလဲၤန့ၣ်ဆူမူခိၣ်အဘီအမုၢ်န့ၣ် ကီဒိၣ်မးန့ၣ်လီၤ. ဒီးဖဲန့ၣ်ပှၤဂီၢ်မုၢ်လၢအနၢ်ဟူသးသ့ၣ်တဖၣ်န့ၣ် တဲဝဲဒၣ်ဒ်လဲၣ်, မ့မ့ၢ်ဒ်န့ၣ်န့ၣ် မတၤကတုၤလၢတၢ်အုၣ်က့ၤခီၣ်က့ၤလဲၣ်နီၤ. ဘၣ်ဆၣ်သနာ်က့ဒီး ဖဲန့ၣ်ယ့ၣ်ၡူးစံးတဲဒၣ် တၢ်လၢပှၤကညီမၤတသ့ဘၣ်န့ၣ် ယွၤမၤဝဲသ့လီၤနီၤ. အဝဲလံာ်စီဆှံဖိတၢတတီၤ, ဒီးခံတီၤတတီၤလၢလံာ်လူၤကၣ် 1:37 န့ၣ် အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. ပကထံၣ်ဘၣ်ဝဲဒၣ်ဖဲလၢ မူခိၣ်ကလူး အဝဲဒၣ်ဟဲဆူပိာ်မုၣ် နီၢ်မၤရံအအိၣ်အဆၢကတီၢ် လၢဟဲတဲဝဲဒၣ်လၢ နကဘၣ်ဒၢထီၣ် နကဘၣ်ဆံးစၢ်ထီၣ်နဖိခွါ, နကဘၣ်ဒုးအီၤမံၤလၢယ့ၣ်ၡူး, လၢတၢ်ဂ့ၢ်အဝဲအံၤအဖီခိၣ်န့ၣ် နီၢ်မၤရံ အနီၢ်ကစၢ်ဒၣ်ဝဲန့ၣ် ကဘၣ်တူၢ်လိာ်တၢ်ဂ့ၢ်ဖိတခါအံၤန့ၣ် ကီဒိၣ်မးလၢအဝဲဒၣ်အဂီၢ်, ဒီးဆိကမိၣ်ဝဲဒၣ်တၢ်အံၤကဲထီၣ်ဘၣ်ကသ့ဧါဘၣ်နီၤ. တၢ်မၤနတမ့ၢ်နဝၤအိၣ်ဘှံး နတဘၣ်ထွဲဒီးပိာ်ခွါနီတဂၤစိၤဒီးနီၤ, လၢအဝဲအဂီၢ်န့ၣ် တၢ်ကီတၢ်ခဲဘၣ်အီၤလီၤ. ဘၣ်ဆၣ်သနာ်က့ဒီး မူခိၣ်ကလူးတဲအီၤ တၢ်လၢယွၤမၤတသ့န့ၣ် တအိၣ်နီတမံၤဘၣ်နီၤ. အဃိသတးန့ၣ်ဒီး ပကထံၣ်ဘၣ်လၢတၢ်လံာ်စီဆှံဖိခံတီၤအံၤအဖီခိၣ်န့ၣ်နီၤ, တၢ်ဂ့ၢ်ဖိလၢ ယသးအိၣ်ပာ်လီၤမ့ၢ်ဝဲဒၣ် တၢ်ကီဒီးယွၤအိၣ်တမံၤမံၤဧါနီၤ, တၢ်ကီဒီးယွၤအိၣ်တမံၤမံၤဧါနီၤ. ပဝဲဒၣ်သ့ၣ်တဖၣ် တၢ်ကီဒီးပှၤကညီဒုးအိၣ်အါမးလီၤ. ဘၣ်ဆၣ်တၢ်ကီဒီးကစၢ်ယွၤန့ၣ် တအိၣ်ဘၣ်နီၤ. ပကထံၣ်ဘၣ်ဝဲဒၣ်အဒိန့ၣ် ဖဲပလိၣ်ဘၣ်တၢ်မၤစၢၤအဆၢကတီၢ်န့ၣ် တဘျီတခီၣ်ပမ့ၢ်လဲၤဃ့ ပှၤလၢပလိၣ်ဘၣ်တၢ်မၤစၢၤလၢအီၤဘၣ်နီၤ, ပမ့ၢ်လဲၤဃ့ဝဲဒၣ်ကျိၣ်စ့ တဘျီဘျီတခါခါန့ၣ် တဘျီဘျီန့ၣ် ပှၤတဲပှၤလီၤ အဆံးတပျ့ၤဒံးဘၣ်နီၤ, ပတၢ်တဘၣ်လီၢ်ဘၣ်စးဘၣ်အံၤ ဒ်န့ၣ်သ့ၣ်တဖၣ်အိၣ်ဝဲဒီးဘၣ်နီၤ. ဒီးတကးဘၣ် ဖဲလၢပအိၣ်တဆူၣ်အိၣ်တချ့အဆၢကတီၢ်မ့ၢ်ဂ့ၤ, ပဖိဆါလံၤဆါအဆၢကတီၢ်မ့ၢ်ဂ့ၤန့ၣ် ပမ့ၢ်လဲၤဒိးကူစါယါဘျါပသးလၢကသံၣ်သရၣ်, ပလဲၤပျးအီၤ, ဒီးပမုၢ်လၢ်လၢကသံၣ်သရၣ်န့ၣ် ကမၤစၢၤပှၤလီၤဒ်န့ၣ်လီၤ. ဘၣ်ဆၣ်တဘျီတခီၣ်န့ၣ် တၢ်ကဲထီၣ်လိၣ်ထီၣ်ဝဲတသ့ဘၣ်. ပဖိန့ၣ်တဘျါဘၣ်. ဘီန့ၣ်ကဲထီၣ်ဝဲဒၣ် တၢ်ကီတၢ်ခဲလၢပဂီၢ်သ့, ပသးဟးဂီၤသ့, ပသးလၢာ်ကွံာ်သ့, လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်ဘၣ်နီၤ. ပအဲၣ်ဒိးတဲလၢ ပလိၣ်ဘၣ်, ဖဲပလိၣ်ဘၣ်တၢ်တမံၤမံၤဆူပှၤကညီအိၣ်အဆၢကတီၢ်, ပှၤကညီန့ၣ် မၤတၢ်တသ့ဘၣ်အိၣ်ဝဲလီၤ. ဘၣ်ဆၣ်သနာ်က့ဒီး တၢ်လၢကစၢ်ယွၤမၤဝဲတသ့န့ၣ် တအိၣ်နီတမံၤဘၣ်နီၤ. အခဲအံၤပထံၣ်ဘၣ်လီၤ, ပထံပကီၢ်တဘ့ၣ်အံၤန့ၣ် ပအဲၣ်ဒိးလၢ တၢ်ဒုးတၢ်ယၤန့ၣ် ကအိၣ်ပတုာ်က့ၤလီၤနီၤ. ပဘါထုကဖၣ်လီၤနီၤ, ဘၣ်ဆၣ်ပဃ့လီၤ ဒ်ယံာ်ထီၣ်ဒီးဒ်နးထီၣ်လီၤနီၤ. ပဃ့လၢကဘီယူၤန့ၣ် သုတခးလီၤတၢ်လီၤ, ဘၣ်ဆၣ်ကဘီယူၤခးရူၤရူၤလီၤ. အဃိသတးန့ၣ် ပှၤတနီၤနီၤတဲဝဲဒၣ် နတဲလၢတၢ်လၢယွၤမၤတသ့န့ၣ် နတဲလၢတၢ်လၢယွၤမၤတသ့တအိၣ်ဘၣ်အခဲအံၤန့ၣ် ဘၣ်မနုၤအဃိသတးကစၢ်ယွၤန့ၣ် တမၤဝဲလဲၣ်လဲၣ်. တၢ်ဒုးတၢ်ယၤတခါန့ၣ် ဆူၣ်ထီၣ်နးထီၣ် ကဘီယူၤနာ်က့ခးလီၤတၢ်အါထီၣ်, ယတဲအီၤန့ၣ်ခါန့ၣ် တအိၣ်လၢယစုပူၤဘၣ်, အိၣ်လၢကစၢ်ယွၤအစုပူၤလီၤနီၤ, အဆၢကတီၢ်တဘၣ်ဒံးဘၣ်ဘၣ်နီၤ. အဃိသတးန့ၣ် ပကထံၣ်ဘၣ်လၢတၢ်ဂ့ၢ်အကလုာ်ကလုာ် တၢ်လၢပှၤကညီမၤတသ့အိၣ်အါကံလီၤနီၤ. ဘၣ်ဆၣ်သနာ်က့ဒီး တၢ်လၢကစၢ်ယွၤမၤတသ့န့ၣ် တအိၣ်ဝဲဒၣ်နီတမံၤဘၣ်. ပကထံၣ်ဘၣ်စ့ၢ်ကီးလၢလံာ်လူၤကၣ်အဆၢဒိၣ် 1 အပူၤနီၤ, ဖဲန့ၣ်ပကထံၣ်ဘၣ်ဝဲဒၣ် မိၢ်ပိာ်မုၣ်နီၢ်အ့လံၤစဘ့ၣ်ဒီမါဝၤခံဂၤဘၣ်နီၤ. လံာ်စီဆှံပာ်ဖျါဝဲဒၣ်လၢအဝဲသ့ၣ်ခံဂၤန့ၣ် အသးပှၢ်သဃဲးတ့ၢ်လီၤ. တၢ်လၢလံာ်စီဆှံသဃဲးတ့ၢ်ဘီန့ၣ် ယဆိကမိၣ်လၢ မရူမထူလီၤဘၣ်နီၤ, ဖးယံာ်ဖးယံာ် ပှၤသးပှၢ်တဲဒၣ်နီၤ, တၢ်သဃဲးဘီဒ် အမျှော်လင့်ချက်တအိၣ်လၢၤဘၣ်နီၤ. ဘၣ်ဆၣ်သနာ်က့ဒီး ကစၢ်ယွၤကတဲာ်ကတီၤဝဲဒၣ်တၢ်လၢ နီၢ်အ့လံၤစဘ့ၣ်နီၤ အဒီမါဝၤခံဂၤအံၤအဂီၢ် လၢအဝၤအနီၢ်ကစၢ်ဒၣ်ဝဲအဂီၢ် အဝဲဒၣ်မ့ၢ်ပှၤလၢအလုၢ်ထီၣ်ပာ်ထီၣ်တၢ်တဂၤ, ဖဲလၢအလုၢ်ထီၣ်တၢ်အဆၢကတီၢ်န့ၣ် မူခိၣ်ကလူးလီၣ်ဖျါထီၣ်အသးလၢအီၤ, ဒီးတဲအီၤ စီၤစဃရံ ပျံၤတၢ်တဂ့ၤနီၤ, နကဒိးန့ၢ်ဘၣ်နဖိခွါတဂၤဘၣ်နီၤ, နမါန့ၣ်ကဒၢထီၣ်ကဆံးစၢ်န့ၢ်ဖိခွါဘၣ်နီၤ, အဝဲဒၣ်လၢအဂီၢ်န့ၣ်မ့ၢ်တၢ်လၢအလီၤကမၢကမၣ်ဒိၣ်မး, အဝဲအံၤပအဲၣ်ဒိးတဲဝဲဒၣ်တၢ်လၢအလီၤကမၢကမၣ် လၢပှၤကညီ တမုၢ်လၢ်အပူၤဘၣ်နီၤ, ဘၣ်ဆၣ်သနာ်က့ဒီး လၢတၢ်တသ့ဒီးကစၢ်ယွၤန့ၣ်တအိၣ်ဘၣ်, ကစၢ်ယွၤမၤဝဲဒၣ်ဒီး အဝဲဒိးန့ၢ်ဘၣ်စဲဃဲးဖိခွါတဂၤလီၤ. ဒီးပကထံၣ်ဘၣ်စ့ၢ်ကီး မိၢ်နီၢ်ဃါနၤစ့ၢ်ကီး အဝဲမ့ၢ်ပှၤတဂၤလၢလံာ်စီဆှံပာ်ဖျါဝဲဒၣ်လၢ ကစၢ်ယွၤကးတံာ်ဃာ်အဒၢလီၢ်လီၤ. တၢ်တုၤတၢ်မ့ၢ် ကစၢ်ယွၤမ့ၢ်ကးတံာ်ဃာ်နဒၢလီၢ်ဘီဒီး တညီဘၣ်မ့ၢ်နီၤ. အဃိသတးန့ၣ်ဒီး လၢအဝဲအဂီၢ်စ့ၢ်ကီး တမ့ၢ်တၢ်လၢအတညီဘၣ် လၢအသးပှၢ်အဆၢကတီၢ်, ဒီးဘၣ်ဆၣ်သနာ်က့ဒီး တၢ်တသ့ဒီးကစၢ်ယွၤန့ၣ်တအိၣ်ဘၣ်. ဖဲလၢအဝဲဘါထုကဖၣ်ဂၢ်လီၤအသးနီၢ်နီၢ်လၢကစၢ်ယွၤအမဲာ်ညါန့ၣ် ကစၢ်ယွၤအိးထီၣ်က့ၤအဒၢလီၢ်, ကစၢ်ယွၤကတဲာ်ကတီၤန့ၢ်အီၤလၢဖိခွါဘၣ်နီၤ. အဃိသတးဒီး ပကထံၣ်ဘၣ်လၢတၢ်ဂ့ၢ်သ့ၣ်တဖၣ်အံၤအဖီခိၣ်န့ၣ် ပကထံၣ်ဘၣ်လၢ ပှၤကညီအမဲာ်တၢ်ကွၢ်န့ၣ် တသ့ဘၣ်, တသ့လၢတက့ၤဘၣ်လီၤ, တကဲထီၣ်ဒီတစဲးဘၣ်လီၤ. ဘၣ်ဆၣ်သနာ်က့ဒီး လၢကစၢ်ယွၤအမဲာ်န့ၣ် တၢ်ကီတအိၣ်ဝဲဒၣ်နီတမံၤဘၣ်နီၤ, ညီညီဖိလီၤနီၤ, ညီညီဖိလီၤ. ဘၣ်ဆၣ်ပဝဲဒၣ်သ့ၣ်တဖၣ်န့ၣ်နီၤ အါစုအါဘျီန့ၣ် ပတဲလၢတၢ်ဂ့ၢ်ဖိတခါအံၤလၢ တၢ်တသ့ဒီးယွၤန့ၣ်တအိၣ်ဘၣ်နီၤ, ပဟးတဲပှၤညီ, ပဟးဟ့ၣ်ဂံၢ်ဟ့ၣ်ဘါပှၤညီလီၤ. ဘၣ်ဆၣ်တုၤဒၣ်လဲာ် တဘျီဘျီ တၢ်ကီတၢ်ခဲ တၢ်မ့ၢ်ဟဲက့ၤတုၤအိၣ်ပှၤအဆၢကတီၢ်န့ၣ်နီၤ မၤသးဒ်သိးပသးန့ၣ်အဲၣ်ဒိးကဒံကဒါ, ဒီးပတဲအီၤန့ၣ် ပတဲလၢ ပတဲပှၤညီလၢတၢ်တသ့ဒီးယွၤတအိၣ်ဘၣ်. တဘျီတခီၣ်ဘီဟဲက့ၤတုၤလၢပအိၣ်အီၤန့ၣ် ပသးန့ၣ်အဲၣ်ဒိးကဒံကဒါ ပသူၣ်တတုၤလီၤ ပသးတတုၤလီၤဘၣ်. ကစၢ်ယွၤတဂၤအံၤမၤစၢၤပှၤဘၣ်ကသ့ဧါ, တၢ်သ့ၣ်တဖၣ်န့ၣ် နုာ်လီၤလၢပပူၤသ့ဝဲဒၣ်. အဃိသတးန့ၣ်နီၤ ပကသ့ၣ်နီၣ်ထီၣ်က့ၤလံာ်စီဆှံဖိခံဆၢအံၤလၢ ယွၤတၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်. တၢ်လၢပှၤကညီမၤဝဲတသ့န့ၣ် ယွၤမၤဝဲသ့န့ၣ် ပကသ့ၣ်နီၣ်ထီၣ်က့ၤဝဲဒၣ်န့ၣ်လီၤ. ဒီးတၢ်လၢအဂၤတခါ တၢ်လၢအမၤကဒံကဒါပသး အခဲအံၤန့ၣ် အဒိၣ်ကတၢၢ် ကမ့ၢ်ဝဲဒၣ်ပထံပကီၢ်ပတၢ်အိၣ်သးလီၤ. ပဃ့ဘါထုကဖၣ်ဒ်ပတဲအသိးလီၤ. တုၤဆၢကတီၢ်နၣ်ရံၣ်ခဲအံၤန့ၣ် တၢ်စံးဆၢန့ၣ်တဟဲဝဲဒၣ်ဒံးဘၣ်နီၤ, တၢ်စံးဆၢန့ၣ်တဟဲဝဲဒၣ်ဒံးဘၣ်နီၤ. ဘၣ်ဆၣ်သနာ်က့ဒီး တၢ်လၢပကြၢးပာ်သူၣ်ပာ်သးဝဲဒၣ်တမံၤလၢအမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 2 အဆၢဖိ 1 ဒီးဆူညါဖဲလၢအမ့ၢ်ဝဲဒၣ် မူၣ်လၢကၤနါအဂ့ၢ်န့ၣ်လီၤ. မူၣ်တမူၣ်အံၤန့ၣ် အိၣ်ဝဲဒၣ်ဒီးသူၣ်က့သးပှၢ်ဖိဒံဖိသၣ် ပှၤကဟဲဝဲအါဒံအါဂၤလီၤ. ဘၣ်ဆၣ်လၢမူၣ်တမူၣ်အံၤအပူၤန့ၣ် လၢတၢ်တပာ်သူၣ်ပာ်သးန့ၣ် စပံးထံန့ၣ်လၢာ်ကွံာ်ဝဲဒၣ်န့ၣ်လီၤ. စပံးထံလၢာ်ကွံာ်ဝဲဒၣ်အဆၢကတီၢ်ဖဲန့ၣ်ဒီး လၢမူၣ်အံၤအပူၤန့ၣ် ကစၢ်ခရံာ်န့ၣ်အိၣ်ဝဲဒၣ် ဒီးအမိၢ်စ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် ကစၢ်ခရံာ်အမိၢ်န့ၣ်တဲဝဲဒၣ် ဖိခွါကစၢ်ခရံာ် တဲဝဲဒၣ် ပှၤသ့ၣ်တဖၣ်န့ၣ် အစပံးထံတအိၣ်လၢၤဘၣ်. ဒီးဖဲန့ၣ်န့ၣ် ကစၢ်ခရံာ်တဲအီၤဒ် တၢ်ဘၣ်ဃးဒီးယၤဒီးနၤမနုၤလဲၣ်န့ၣ် ယနၣ်ရံၣ်တဘၣ်ဒံးဘၣ်နီၤ. အဝဲအံၤပအဲၣ်ဒိးထံၣ် ပကထံၣ်ဘၣ်လၢတၢ်ဂ့ၢ်ဖိတခါအံၤအဖီခိၣ်န့ၣ် အဲၣ်ဒိးပာ်ဖျါထီၣ်ဝဲဒၣ် ကစၢ်ခရံာ်အနၣ်ရံၣ်တဘၣ်ဒံးဘၣ်. အဃိသတး ဆၢကတီၢ်ခဲအံၤစ့ၢ်ကီး ပကသ့ၣ်ညါဘၣ်လၢ ပထံပကီၢ်ပတၢ်အိၣ်သးသ့ၣ်တဖၣ်အဖီခိၣ် ပတၢ်ဃ့ဘါထုကဖၣ်တၢ်သ့ၣ်တဖၣ်အဖီခိၣ် ဘၣ်မနုၤအဃိသတးတၢ်စံးဆၢန့ၣ်တဟဲဒ်လဲၣ်နီၤ, ကစၢ်ခရံာ်အနၣ်ရံၣ်တဘၣ်ဒံးဘၣ်နီၤ. အဝဲဒၣ်အနၣ်ရံၣ်အဆၢကတီၢ်မ့ၢ်ဘၣ်ဒီး အဝဲဒၣ်ကမၤတၢ်န့ၣ်လီၤန့ၣ် ပဘၣ်သ့ၣ်ညါစ့ၢ်ကီးန့ၣ်လီၤ. အဲၣ်ဒိးပာ်ဖျါဝဲဒၣ်လၢပဘၣ်အိၣ်ခိးစ့ၢ်ကီးဒၣ်လၢတၢ်သးစူၤအပူၤန့ၣ်လီၤ. ပဝဲဒၣ်သ့ၣ်တဖၣ်န့ၣ် ပသးတစူၤဘၣ်နီၤ. ပမ့ၢ်ဘၣ်အိၣ်ခိးတၢ်န့ၣ် ပသူၣ်တထီပသးတထီဘၣ်. ပအဲၣ်ဒိးတၢ်ချ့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  ပအဲၣ်ဒိးခဲအံၤစိၤခဲအံၤလီၤ. ပဝဲပှၤကညီသ့ၣ်တဖၣ် ပှၤဟီၣ်ခိၣ်ဖိသ့ၣ်တဖၣ်မ့ၢ်နီၤ. အဃိသတးန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်တၢ်ဂ့ၢ်ဖိတခါအံၤ ဒ်ကစၢ်ခရံာ်တဲဝဲဒၣ် ယနၣ်ရံၣ်တဘၣ်ဒံးဘၣ်နီၤ. အဃိသတးန့ၣ်ဒီး မ့ၢ်စ့ၢ်ကီးတၢ်လၢ ပကြၢး ပာ်သူၣ်ပာ်သးဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်လၢကစၢ်ယွၤမၤတသ့ဘၣ် ဒီးပကဘၣ်သ့ၣ်ညါစ့ၢ်ကီးလၢကစၢ်ယွၤအဆၢကတီၢ်ဒီးပဆၢကတီၢ်န့ၣ် တဒ်သိးဝဲဒၣ်စ့ၢ်ကီးန့ၣ်ဘၣ်နီၤ. ဒီးတၢ်ဂ့ၢ်လၢပကြၢးဆိကမိၣ်အါထီၣ်ဝဲဒၣ်န့ၣ်နီၤ, တၢ်လၢပကြၢးသ့ၣ်ညါထီၣ်ဝဲန့ၣ်နီၤ, ကစၢ်ယွၤလၢပဘါအီၤတဂၤန့ၣ်နီၤ, အဝဲမ့ၢ်ပှၤလၢအအၢၣ်လီၤတၢ်ဒီးပှၤ အဝဲမ့ၢ်ပှၤလၢအအၢၣ်လီၤတၢ်ဒီးပှၤ ဒီးတၢ်လၢအအၢၣ်လီၤဝဲန့ၣ် မၤလၢပှဲၤဝဲဒၣ်ခဲလၢာ်န့ၣ်လီၤ. ကစၢ်ယွၤလၢပဘါအီၤတဂၤန့ၣ် အဝဲအတၢ်အၢၣ်လီၤလၢအၢၣ်လီၤဝဲတဖၣ်န့ၣ် တကီဝဲလၢအဝဲကမၤလၢပှဲၤဝဲဘၣ်. တၢ်အၢၣ်လီၤလၢအဝဲအၢၣ်လီၤဝဲသ့ၣ်တဖၣ်န့ၣ် တကီဝဲလၢအဝဲဒၣ်ကမၤလၢပှဲၤဝဲဒၣ်ဘၣ်. တၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပှၤကညီန့ၣ်မ့ၢ်အၢၣ်လီၤတၢ်န့ၣ် တမၤလၢပှဲၤတၢ်အၢၣ်လီၤထီဘိဘၣ်နီၤ ကိးဘျီဒဲးဘၣ်. တဘျီဘျီန့ၣ် ပှၤမ့ၢ်အၢၣ်လီၤပှၤတၢ်န့ၣ် ယကမၤန့ၢ်နၤအဝဲအံၤလီၤ, ယကပှ့ၤန့ၢ်နၤအဝဲအံၤလီၤ. ဘၣ်ဆၣ်ပှၤကညီဖိသးပ့ၤနီၣ်အသးတမၤလၢပှဲၤတၢ်အၢၣ်လီၤ. ဘၣ်ဆၣ်ကစၢ်ယွၤတဒ်န့ၣ်ဘၣ်နီၤ. အဝဲမ့ၢ်အၢၣ်လီၤတၢ်ဒီးပှၤန့ၣ် အဝဲမၤလၢပှဲၤန့ၢ်ပှၤခဲလၢာ်ခဲဆ့န့ၣ်လီၤ. သရၣ်ဖးဒိၣ်တဂၤန့ၣ်စံးဝဲဒၣ် တၢ်လၢလံာ်စီဆှံအပူၤန့ၣ် ကစၢ်ယွၤအတၢ်အၢၣ်လီၤအီလီၤအိၣ်ဝဲဒၣ်အထံၣ်36,000န့ၣ် ကစၢ်ယွၤမၤလၢပှဲၤဝဲဒၣ်ခဲလၢာ်ခဲဆ့န့ၣ်လီၤ. ကစၢ်ယွၤအၢၣ်လီၤတၢ်ဒီးမတၤလဲၣ်. စီၤအၤဘြၤဟၣ်, စီၤအံၤစဲး, စီၤယၤကိာ်, ဒီးကစၢ်ယွၤအၢၣ်လီၤတၢ်ဒီးစီၤမိၤၡ့, စီၤကံဒိၣ်သ့ၣ်တဖၣ်, ဒ်အဝဲအၢၣ်လီၤတၢ်ဒီးခိၣ်နၢ်သ့ၣ်တဖၣ်အံၤအသိးန့ၣ် အဝဲသ့ၣ် အဝဲဒၣ်မၤလၢပှဲၤဝဲဒၣ်, ဒီးမၤလၢပှဲၤဝဲဒၣ်တၢ်အၢၣ်လီၤသ့ၣ်တဖၣ်, ဒီးကွၢ်ထွဲဝဲဒၣ်အဝဲသ့ၣ်တဖၣ်အခံ, ဒီးမၤစၢၤဝဲဒၣ်အဝဲသ့ၣ်တဖၣ်န့ၣ်လီၤ. ဒီးတၢ်အဂၤတခါလၢပကြၢးပာ်သူၣ်ပာ်သးဝဲန့ၣ် တၢ်ထုကဖၣ်လၢအကီလၢကစၢ်ယွၤတစံးဆၢအီၤန့ၣ်တအိၣ်ဘၣ်. တၢ်ထုကဖၣ်လၢကီတုၤဒၣ်လဲာ်ကစၢ်ယွၤတစံးဆၢအီၤန့ၣ်တအိၣ်ဝဲဒၣ်ဘၣ်. ဒ်သိးပတဲမုၢ်ကနီၤ, မိၢ်နီၢ်ဃါနၤ အဝဲဒၣ်မ့ၢ်မိၢ်တဂၤလၢ ကစၢ်ယွၤကးတံာ်ဃာ်အဒၢလီၢ်လီၤ. ဒီးတၢ်ကီတၢ်ခဲလၢဘၣ်အီၤ, ဒီးအဝဲဒၣ်ဘၣ်ဂၢ်လီၤအသးလၢကစၢ်ယွၤအမဲာ်ညါန့ၣ် တမ့ၢ်လၢဘါထုကဖၣ်ယိယိဘၣ်နီၤ. ဘါထုကဖၣ်ဝဲဒၣ်လၢသူၣ်ဒီဖျၢၣ်သးဒီဖျၢၣ်လၢမဲာ်ထံလၢမဲာ်နိ ဂၢ်လီၤနီၢ်ကီၢ်အသးသပှၢ်ပှၢ်, တၢ်ထုကဖၣ်လၢအကီဒ်အံၤစါမျိုးဘၣ်သ့ၣ်သ့ၣ်ကအိၣ်လၢပဝဲနၤယၤသ့ၣ်တဖၣ်အပူၤန့ၣ်ကအိၣ်လီၤတဘျီဘျီမ့ၢ်နီၤ. ပကဘၣ်ဘါနီၢ်ကီၢ်လီၤ တၢ်ဒ်န့ၣ်သ့ၣ်တဖၣ်ကအိၣ်လီၤ. ဘၣ်ဆၣ်သနာ်က့ဒီး တၢ်အကီတုၤဒၣ်လဲာ်ကစၢ်ယွၤတစံးဆၢန့ၣ်တအိၣ်ဘၣ်နီၤ. ကစၢ်ယွၤစံးဆၢဝဲဒၣ် မိၢ်နီၢ်ဃါနၤအတၢ်ထုကဖၣ်နီၤ, ဒီးဒိးန့ၢ်ဘၣ်ဝဲဒၣ်ဖိခွါဖိဒ်အဝဲလိၣ်ဘၣ်ဝဲဒၣ်အသိးန့ၣ်လီၤ. ဝံယံးရမံယၤ 33 အဆၢဖိ 13 န့ၣ် ယွၤစံးဘၣ် ဝံယံးရမံယၤ ကိးထီၣ်ယၤတက့ၢ် ဒီးယကစံးဆၢနၤ ဒီးယကဒုးနဲၣ်နၤတၢ်အဒိၣ်ထီဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. ပတၢ်ကီတၢ်ခဲမ့ၢ်ဒိၣ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် တဒိၣ်ထဲသိးဒီးကစၢ်ယွၤဘၣ်. ကစၢ်ယွၤန့ၣ်ဒိးန့ၢ်ပတၢ်ကီတၢ်ခဲခဲလၢာ်တက့ၢ်လီၤ. ကစၢ်ယွၤန့ၣ်ဒိးန့ၢ်ပတၢ်ကီတၢ်ခဲခဲလၢာ်တက့ၢ်လီၤ. ဘၣ်ဆၣ်ဖဲပဃ့တၢ်အခါန့ၣ် ပကဘၣ်ဃ့တၢ်လၢတၢ်ဘၣ်ကစၢ်ယွၤအသး ဒီးကဟ့ၣ်ပှၤလီၤ. မ့တမ့ၢ်န့ၣ် အဝဲဒၣ်ဖဲပဃ့တၢ်လၢအီၤဆၢကတီၢ်န့ၣ် မ့ၢ်ဘၣ်ကစၢ်ယွၤအသးန့ၣ် အဝဲဒၣ်ဟ့ၣ်ပှၤ မ့ၢ်တဘၣ်ဒီးတဟ့ၣ်ပှၤဘၣ်. ဒီးမ့မ့ၢ်တခီန့ၣ် ပကဘၣ်အိၣ်ခိးတၢ်န့ၣ်လီၤ. အဃိသတးန့ၣ်ဒီး ပကဘၣ်သ့ၣ်ညါလၢကစၢ်ယွၤအဆၢကတီၢ်န့ၣ် တဒ်သိးဒီး ပဆၢပကတီၢ်ဘၣ် ဒ်ယတဲတ့ၢ်မုၢ်ကၢၢ်အသိးန့ၣ်လီၤ. မိၢ်လၢကၤနါအသိး ကစၢ်ခရံာ်တဲဝဲဒၣ် ယနၣ်ရံၣ်တဘၣ်ဒံးဘၣ်. ဒီးလံာ်တၢကွဲးနီၣ်တၢ်အဆၢဒိၣ် 4 အဆၢဖိ 10 ဒီးဆူညါန့ၣ် အဆၢဖိ 10 န့ၣ် ပာ်ဖျါဝဲဒၣ်, ဒီးစီၤယၤဘ့းကိးထီၣ်အံၣ်စရ့လးအကစၢ်ဒီးစံးဝဲဒၣ်, မ်နကဆိၣ်ဂ့ၤယၤသပှၢ်တၢၢ်, ဒီးမၤလဲၢ်ထီၣ်ယကီၢ်အဃၢၤတဖၣ်, ဒီးမ်နစုအိၣ်ဒီးယၤ, ဒီးမၤတၢ်ဒ်သိးအသုတဆိးကဲးယၤတဂ့ၤဒီးတၢ်လၢအဃ့ဝဲန့ၣ် ယွၤဟ့ၣ်ဝဲလီၤ. တၢ်လၢစီၤယၤဘ့းတဂၤန့ၣ် လၢအိၣ်ဖျဲၣ်လၢမိၢ်အဒၢလီၢ်ပူၤန့ၣ် မ့ၢ်ပှၤလၢအအိၣ်တဆူၣ်အိၣ်တချ့ဘၣ်နီၤ, ပတဲလၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်, ဆိးကဲးဝဲနီၤ တဂ့ၤတၢ်အိၣ်ဆူၣ်အိၣ်ချ့တလၢတပှဲၤတဂၤဘၣ်. ဘၣ်ဆၣ်ဒ်အဝဲဃ့တၢ်လၢကစၢ်ယွၤအသိးန့ၣ်ဒီး ကစၢ်ယွၤန့ၣ်ဒိကနၣ်အတၢ်ထုကဖၣ်, ဒီးကစၢ်ယွၤဟ့ၣ်အီၤနီၤ. ဒီးလံာ်မးသဲ 21:22 န့ၣ်, ဒီးသုမ့ၢ်စူၢ်က့ၤနာ်က့ၤတၢ်, ဒီးဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ် သုကန့ၢ်ဘၣ်ခဲလၢာ်လီၤ. ပကထံၣ်ဘၣ်ဝဲဒၣ်ဖဲလံာ်ခံကွဲးနီၣ်တၢ်အဆၢဒိၣ် 1 အဆၢဖိ 6 ဒီးတုၤလၢ 12 အပူၤန့ၣ် ပကထံၣ်ဘၣ်ဝဲဒၣ် ပၢ်စီၤၡလိၤမိၣ် ဖဲအလုၢ်တၢ်လုၢ်မ့ၣ်အူအဆၢကတီၢ်န့ၣ် အဝဲဒၣ်ကစၢ်ယွၤလီၣ်ဖျါထီၣ်အသးလၢအမဲာ်ညါ, ဒီးအဝဲဒ်စီၤပၤတဂၤအသိးန့ၣ် အဝဲဘၣ်ပၢဆှၢဝဲဒၣ်ပှၤဂီၢ်မုၢ်သ့ၣ်တဖၣ် အါအါဂီၢ်ဂီၢ်လီၤ. ဒီးဖဲန့ၣ်န့ၣ် ကစၢ်ယွၤစံးဘၣ်အီၤလၢ ယဘၣ်ဟ့ၣ်လီၤနၤလၢမနုၤလဲၣ်, ဃ့, ဒီးဖဲန့ၣ်စီၤၡလိၤမိၣ်န့ၣ် ဃ့ဝဲဒၣ်တၢ်မနုၤလဲၣ်န့ၣ် တၢ်ကူၣ်သ့ ဒီးတၢ်သ့ၣ်ညါ, ဒ်သိးယကဟးထီၣ် ဒီးဟဲနုာ်လၢပှၤဂီၢ်မုၢ်အံၤအမဲာ်ညါတက့ၢ်. ဒီးကစၢ်ယွၤန့ၣ်ဘၣ်အသးလၢစီၤၡလိၤမိၣ်အတၢ်ဃ့, ဒီးယွၤဟ့ၣ်လီၤအီၤလၢတၢ်ကူၣ်သ့တၢ်သ့ၣ်ညါ, တကးဘၣ်ကစၢ်ယွၤဟ့ၣ်လီၤအီၤလၢတၢ်ထူးတၢ်တီၤတၢ်လၤကပီၤသ့ၣ်တဖၣ် တၢ်ခဲလၢာ်ခဲဆ့န့ၣ်လီၤ. တၢ်လၢပမၤလိန့ၢ်ဘၣ် တၢ်လၢပကဘၣ်ဃ့န့ၣ် ကဘၣ်မ့ၢ်တၢ်လၢအကဘၣ်ကစၢ်ယွၤ အဘၣ်ကစၢ်ယွၤအသးဘၣ်နီၤ. ပကဆိကမိၣ်ထီၣ်က့ၤတဘျီဘျီနီၤ, ပတၢ်ဃ့န့ၣ်မ့ၢ်ဒၣ် တၢ်ဘၣ်ပသး, တမ့ၢ်တၢ်ဘၣ် ကစၢ်ယွၤအသးဘၣ်. တဘျီဘျီပဝဲပဃ့တၢ်န့ၣ် ပဃ့ဒ်တၢ်ဘၣ်ပသးလီၤ. ပတဃ့ဒ်တၢ်ဘၣ်ကစၢ်ယွၤအသးဘၣ်. ပကထံၣ်ဘၣ်စီၤၡလိၤမိၣ်န့ၣ် အဝဲဒ်အမ့ၢ်စီၤပၤခိၣ်နၢ်တဂၤအသိး နဘၣ်ဆှၢဝဲဒၣ်ပှၤဂီၢ်မုၢ် နဘၣ်တီခိၣ်ရိၣ်မဲတၢ်, နမ့ၢ်လဲၤဃ့ဘၣ်ဖုးကစၢ်ယွၤဧၢ ဟ့ၣ်လီၤယၤ ကါခိၣ်ပှဲၤကယၤပှဲၤကယၤ တၢ်ထူးတၢ်တီၤထဲန့ၣ်ထဲန့ၣ် နဃ့တၢ်ဝဲန့ၣ်အတဘၣ်ဘၣ်နီၤ. ဘၣ်မနုၤအဃိ နကဘၣ်မ့ၢ်ပှၤဆှၢတၢ်တဂၤအဃိသတးန့ၣ် နကဘၣ်ဃ့ဝဲတၢ်ကူၣ်သ့လီၤ. အဃိသတးစီၤၡလိၤမိၣ်န့ၣ် အတၢ်ဃ့န့ၣ်ဘၣ်ကစၢ်ယွၤအသး, အဃိသတးဒီးကစၢ်ယွၤန့ၣ်ဟ့ၣ်လီၤအီၤတကးဘၣ် ဟ့ၣ်ဃုာ်စ့ၢ်ကီးဒီး တၢ်ထူးတၢ်တီၤတၢ်အုၣ်တၢ်ဂၤ ခဲလၢာ်ခဲဆ့န့ၣ်လီၤ. အဝဲအံၤပမၤလိန့ၢ်ဘၣ်တၢ်လၢ စီၤၡလိၤမိၣ်အတၢ်ဃ့အဖီခိၣ်မ့ၢ်နီၤ. တဘျီဘျီပဝဲပဃ့တၢ်န့ၣ် ပဃ့တၢ်ဒ်တၢ်ဘၣ်ယသးလီၤ, ယဃ့ဒ်လီၤ ယသးလီၤဒ်လီၤဒ်လီၤနီၤ. ပလဲၤတၢ်ဒ်တၢ်ဘၣ်ပသးအဃိသတးန့ၣ် မ့ၢ်ပဃ့ပထံပကီၢ်တဘ့ၣ်နာ်က့ ပဃ့ဒ်သိးတၢ်မုာ်တၢ်ခုၣ်လီၤ. ပဃ့ဒ်တၢ်ဘၣ်ပသး အါတက့ၢ်ကမ့ၢ်ဒၣ်တၢ်ဘၣ်ပသးလီၤ. အဃိသတးန့ၣ် ပရဲၣ်လီၤဃာ်န့ၢ်ကစၢ်ယွၤတခါတခါ, ကစၢ်ယွၤဧၢ နဘၣ်မၤဒ်အံၤလီၤ, နဘၣ်ပာ်လီၤဝံၤခိၣ်နၢ်တဂၤအံၤလီၤ, ဘီနဘၣ်မၤဒ်အံၤလီၤ. ပဟးရဲၣ်လီၤန့ၢ်ကစၢ်ယွၤတခါတခါ ပမၤဒ်တၢ်ဘၣ်ပသးလီၤ. အဃိသတးန့ၣ်ဒီးတုၤခဲအံၤန့ၣ် ဘၣ်သ့ၣ်သ့ၣ် မ့ၢ်လၢတၢ်ဘၣ်ပသးအဃိသတးဒီး ကစၢ်ယွၤန့ၣ်တစံးဆၢပှၤဒံးဘၣ်မ့ၢ်နီၤ. အနီၢ်ကီၢ်န့ၣ် ပဘၣ်ဃ့တၢ်ဒ်တၢ်ဘၣ်ကစၢ်ယွၤအသးနီၤ. ဒီး လံာ်ဒၤနံးယ့လးအဆၢဒိၣ် 2 အဆၢဖိ 27 တုၤလၢ 47 စ့ၢ်ကီးန့ၣ် ပာ်ဖျါထီၣ်ဝဲဒၣ် စီၤပၤ စီၤဒၤနံးယ့လး လၢယွၤကမၤဖျါ စီၤပၤအတၢ်မံမီၢ်ဒီး ယွၤလီၣ်ဖျါထီၣ်န့ၢ်တၢ်လၢအီၤန့ၣ်လီၤ. စီၤပၤနဘူၤခၣ်န့စၢ်အတၢ်မံမီၢ်မ့ၢ်နီၤ, အဝဲပာ်ဖျါထီၣ်ဝဲဒၣ် စီၤဒၤနံးယ့လးန့ၣ် အဝဲဒၣ် ကဘၣ်ပာ်ဖျါထီၣ်ဝဲဒၣ် စီၤပၤအတၢ်မံမီၢ် ကဘၣ်မၤဖျါထီၣ်န့ၢ်ဝဲဒၣ်စီၤပၤအတၢ်မံမီၢ်န့ၣ် စီၤဒၤနံးယ့လးန့ၣ် အဝဲမၤဒၣ်လၢအတၢ်ကူၣ်သ့ဒၣ်ဝဲတသ့ဘၣ်, ဒီးအဝဲဃ့ဝဲဒၣ်ဆူကစၢ်ယွၤအအိၣ်ဒီးကစၢ်ယွၤ လီၣ်ဖျါထီၣ်န့ၢ်အီၤ တဲပျးန့ၢ်အီၤ စီၤပၤအတၢ်မံမီၢ်သ့ၣ်တဖၣ်ခဲလၢာ်ခဲဆ့, ဒီးလၢခံန့ၣ် ပကသ့ၣ်ညါဘၣ်လၢ စီၤဒၤနံးယ့လး ကစၢ်ယွၤသ့ၣ်ညါဝဲဒၣ်လၢ စီၤဒၤနံးယ့လးအကစၢ်ယွၤန့ၣ် မ့ၢ်ကစၢ်ယွၤလၢအသ့တၢ်လၢာ်န့ၣ်လီၤ. ဒီးပာ်ဂံၢ်ပာ်ဘါပာ်လုၢ်ပာ်ပှ့ၤဝဲဒၣ် စီၤဒၤနံးယ့လးဒီး ဒုးကဲထီၣ်ဝဲဒၣ်ခိၣ်နၢ်တဂၤန့ၣ်လီၤ. အဃိသတးန့ၣ်ဒီး ပသ့ၣ်ညါဘၣ်လၢပတၢ်ဃ့ထုကဖၣ်အပူၤန့ၣ် တၢ်ဃ့ထုကဖၣ်လၢအကီဝဲတုၤဒၣ်လဲာ် ကစၢ်ယွၤတစံးဆၢဒုတအိၣ်ဘၣ်. ဘၣ်ဆၣ်သနာ်က့ဒီး ပတၢ်ဃ့န့ၣ် ကဘၣ်မ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤ. ဒီး တၢ်အဂၤတခါန့ၣ် တၢ်လၢပကြၢးပာ်သူၣ်ပာ်သးနီၤ, တၢ်ကီတၢ်ခဲဒီးတၢ်သဘံၣ်သဘုၣ်လၢအကီဝဲတုၤဒၣ်လဲာ် ယွၤကမၤဘၣ်လိာ်က့ၤဝဲန့ၣ်တအိၣ်ဘၣ်. တၢ်ကီတၢ်ခဲတၢ်သဘံၣ်သဘုၣ်လၢအကီဝဲတုၤဒၣ်လဲာ်လၢကစၢ်ယွၤကဘၣ်မၤဘၣ်က့ၤဝဲန့ၣ် ကစၢ်ယွၤကမၤဘၣ်က့ၤဝဲန့ၣ်တအိၣ်ဘၣ်. ခီပညီန့ၣ် ကစၢ်ယွၤမၤဝဲ မၤဘၣ်က့ၤဝဲသ့ခဲလၢာ်လီၤ. နတၢ်သဘံၣ်သဘုၣ် နတၢ်ကီတၢ်ခဲအိၣ်ဒ်လဲၣ်မ့ၢ်နီၤ. ပအိၣ်မူလၢဟီၣ်ခိၣ်န့ၣ် ကစၢ်ယွၤတ့လီၤပှၤ, ကစၢ်ယွၤကဟုကယာ်ပှၤ, ကစၢ်ယွၤလုၢ်အီၣ်ပှၤ ဝံစၢၤပတၢ်ဝံတၢ်ယိးသ့ၣ်တဖၣ်, ကွၢ်ပှၤလၢမုၢ်ဆါလၢမုၢ်နၤမံခ့ဒီးတမံခ့ဘၣ်နီၤ. ဒီးပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိလၢစံၣ်ညီၣ်ကွီၢ်အဆၢဒိၣ် 6 ဖဲန့ၣ်အပူၤနီၤ, 36 ဒီးဆူညါ စံၣ်ညီၣ်ကွီၢ်အဆၢဒိၣ် 6 အပူၤန့ၣ် ပကထံၣ်ဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်မၤတၢ်အၢလၢကစၢ်ယွၤအမဲာ်ညါ, ဒီးကစၢ်ယွၤဟ့ၣ်လီၤဝဲဒၣ်, ယွၤဟ့ၣ်လီၤဝဲဒၣ်ပှၤမံၤဒယၣ်ဖိအစုပူၤ, ဟ့ၣ်လီၤဝဲဒၣ် ပှၤအံၣ်စရ့လးဖိလၢပှၤမံၤဒယၣ်ဖိစုပူၤန့ၣ် 7 နံၣ်, ဒီးတၢ်မၤအသးလၢ ပှၤမံၤဒယၣ်ဖိသ့ၣ်တဖၣ်န့ၣ် ပှၤအမၤလ့းဖိလၢမုၢ်ထီၣ်သ့ၣ်တဖၣ်န့ၣ် ဟဲထီဒါဝဲဒၣ်ပှၤအံၣ်စရ့လးဖိ, ဒီးဖဲန့ၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်နးဘၣ်ဖှီၣ် တုၤဒၣ်လဲာ်တုၤဝဲတန့ၢ်တကဲဒီးကိးထီၣ်ဝဲဒၣ်ကစၢ်ယွၤ, ဒီးဖဲန့ၣ်န့ၣ် ကစၢ်ယွၤဃုထၢထီၣ်ဝဲဒၣ်စီၤကံဒိၣ် လၢကဘၣ်ကဲခိၣ်ကဲနၢ် ကဘၣ်လဲၤထုးထီၣ်က့ၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လီၤ. ဟ့ၣ်လီၤဝဲဒၣ်လၢအစုပူၤလီၤ. ဘၣ်ဆၣ်သနာ်က့ဒီးစီၤကံဒိၣ်န့ၣ် ဂ့ၢ်လိာ်ဝဲဒၣ်, ယမၤတသ့ဘၣ်, ယမၤတဘၣ်ဘၣ်, ယမ့ၢ်ဒၣ်ပှၤအဆံးလီၤဘၣ်နီၤ. ဘၣ်ဆၣ်သနာ်က့ဒီး အဝဲဂ့ၢ်လိာ်ဝဲဒ်လဲၣ်ဒ်လဲၣ်ဘၣ်ဆၣ် ကစၢ်ယွၤဃုထၢအီၤ, ဒီးကစၢ်ယွၤကတဲာ်ကတီၤတၢ်လၢစီၤကံဒိၣ်အဂီၢ်, တုၤဒၣ်လဲာ်စီၤကံဒိၣ်န့ၣ် အဝဲဒၣ်န့ၣ် တစ့ဆါလီၤအသးဘၣ်မ့ၢ်နီၤ, ယမၤတသ့ ယမၤတဘၣ်ဘၣ်. ဘၣ်ဆၣ်သနာ်က့ဒီး လၢခံန့ၣ်ပထံၣ်ဘၣ်လၢစီၤကံဒိၣ်န့ၣ် အဝဲဒၣ်တနာ်ဝဲဒၣ် ကစၢ်ယွၤန့ၣ်တဲလၢယကအိၣ်ဒီးနၤလီၤဘၣ်နီၤ, ယကမၤစၢၤနၤဘၣ်ဆၣ်တနာ်ဝဲဒီး အဝဲဒၣ်တုၤဒၣ်လဲာ်မၤကွၢ်ဝဲဒၣ်ကစၢ်ယွၤလၢ သိအဆူၣ်ဖိတလိၣ်ဘၣ်နီၤ, သိအဆူၣ်ဖိတလိၣ် လၢတဲဝဲဒၣ်လၢ သိအဆူၣ်ဖိတလိၣ်လၢ ယပာ်လီၤလၢတၢ်ပျီပူၤဘၣ်နီၤ, သိ နမ့ၢ်အိၣ်ဒီးယၤဘၣ်နီၤ နကလီၣ်ဖျါထီၣ်နသး, သိအဆူၣ်တလိၣ်န့ၣ် ကဘၣ်စိာ်လၢထံခဲလၢာ်, ဒီးမ့မ့ၢ်တၢ်လီၢ်အဂၤန့ၣ် ကဃ့ထီဘၣ်နီၤ, စီၤကံဒိၣ်မၤကွၢ်ဝဲဒၣ်ကစၢ်ယွၤ, ဒီးဒ်အမၤကွၢ်ကစၢ်ယွၤအသိးန့ၣ် ကစၢ်ယွၤမၤတၢ်ဒီးအီၤ, ဒီးဖဲန့ၣ်သ့ၣ်ညါဝဲဒၣ်လၢ ကစၢ်ယွၤန့ၣ်အိၣ်ဒီးအီၤလီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ ကစၢ်ယွၤ ဘှါရှဲန့ၢ်အတၢ်ကီတၢ်ခဲလၢ အဝဲကဘၣ် ကဲထီၣ်ခိၣ်နၢ်တဂၤလၢကဘၣ်ထုးထီၣ်က့ၤ ပှၤအံၣ်စရ့လးဖိသ့ၣ်တဖၣ်အံၤမ့ၢ်နီၤ, ဘၣ်မၤစၢၤက့ၤဝဲဒၣ်န့ၣ် တၢ်ကီတၢ်ခဲဘၣ်အီၤဘၣ်ဆၣ် ကစၢ်ယွၤဘှါရှဲန့ၢ်အီၤမ့ၢ်နီၤ, ကစၢ်ယွၤမၤစၢၤအီၤ, ဒီးတၢ်ခဲလၢာ်န့ၣ် ဘၣ်လီၢ်ဘၣ်စးဝဲဒၣ်န့ၣ်လီၤ. လံာ် 1 ၡမူၤအလး အဆၢဒိၣ် 30 အဆၢဖိ 6 ဖဲန့ၣ်စ့ၢ်ကီး စံးဝဲဒၣ်ဒ်လဲၣ်, ဒီးစီၤဒၤဝံးဘၣ်တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်, တဂၤလၢအဖိခွါတဖၣ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤအပူၤလီၤ. အဝဲအံၤမ့ၢ်ဝဲဒၣ် စီၤဒၤဝံး အဝဲဘၣ်တၢ်ကိၢ်တၢ်ဂီၤဖဲအအိၣ်လၢစံကလး, ဒီးတၢ်မၤအသးလၢပှၤအၤမလ့းဖိသ့ၣ်တဖၣ်န့ၣ် ဟဲနုာ်လီၤဝဲဒီး ဖဲစံကလးဒီးကျီကွံာ်ဝဲဒၣ်ပှၤစံကလးဖိသ့ၣ်တဖၣ်လၢ, ဒီးဒွဲၣ်အူထီၣ်ကွံာ်ဝဲဒၣ်လၢမ့ၣ်အူ, ဒီးက့ၤဖီၣ်ဝဲဒၣ်ပှၤပိာ်မုၣ်ပိာ်ခွါသ့ၣ်တဖၣ်, ဒီးတကးဘၣ်က့ၤစိာ်ဃုာ်ဝဲဒၣ် စီၤဒၤဝံးအဖိအမါသ့ၣ်တဖၣ်ခဲလၢာ်ခဲဆ့. ဖဲန့ၣ်ဘီန့ၣ်န့ၣ် စီၤဒၤဝံးန့ၣ် တၢ်ကိၢ်တၢ်ဂီၤဘၣ်အီၤလီၤ. ပှၤဂီၢ်မုၢ်သ့ၣ်တဖၣ်နာ်က့ ဟဲလၢအအိၣ်ဘီန့ၣ် တဲတၢ်ဘီဟီၣ်ဒၢယၢ ကအုကစွါ ဘၣ်နီၤ. ဖဲန့ၣ်စီၤဒၤဝံးန့ၣ် အသးတမုာ်ဘၣ်ဖးဒိၣ်လီၤ. ဘၣ်ဆၣ်သနာ်က့ဒီးစီၤဒၤဝံးန့ၣ် ပာ်အသးလၢကစၢ်ယွၤအပူၤမုာ်မုာ်, ဒီးဖဲန့ၣ်အဝဲသံကွၢ်တၢ်လၢကစၢ်ယွၤ, ယဘၣ်လူၤပှၤတဖၣ်န့ၣ်ဧါ, ယမ့ၢ်လူၤမ့ၢ်ယကချုးက့ၤကအီၤဧါ. ဒီးဖဲန့ၣ်ကစၢ်ယွၤတဲအီၤလူၤ, နမ့ၢ်လူၤန့ၣ် နကမၤန့ၢ်က့ၤအီၤလီၤ. ဒ်ကစၢ်ယွၤတဲအီၤအသိးဒီး ကစၢ်ယွၤအိၣ်ဒီးအီၤ, ဒီးအဝဲလူၤက့ၤဝဲဒၣ်ဒီး မၤန့ၢ်က့ၤဝဲဒၣ်အဖိမါသ့ၣ်တဖၣ်ဒီးပှၤခဲလၢာ်ခဲဆ့, ဒီးအတၢ်ဖိတၢ်လံၤခဲလၢာ်ခဲဆ့န့ၣ် တလီၤမၢ်နီတခါဘၣ်. အဝဲအံၤပာ်ဖျါထီၣ်ဝဲဒၣ် ကစၢ်ယွၤဘှါရှဲန့ၢ်ဝဲဒၣ် စီၤဒၤဝံးအတၢ်ကီတၢ်ခဲသ့ၣ်တဖၣ် ကစၢ်ယွၤမၤစၢၤအီၤ တၢ်လၢပှၤကညီမၤတသ့န့ၣ် ကစၢ်ယွၤမၤဝဲဒၣ်သ့န့ၣ်လီၤ. ဒီးလံာ် 2 စီၤပၤအဆၢဒိၣ် 4 အပူၤစ့ၢ်ကီး ပကထံၣ်ဘၣ်ဝဲဒၣ် ပိာ်မုၣ်တဂၤလၢအဝၤသံ, အိၣ်တ့ၢ်ဒီးအဖိခွါဖိခံဂၤ, ဒီးအဒ့ၣ်ကမၢ်သ့ၣ်တဖၣ်အိၣ်လီၤတဲာ်, တၢ်ကီတၢ်ခဲဘၣ်အီၤလီၤ. လၢပဝဲနၤယၤပမဲာ်အတၢ်ကွၢ် ပှၤကညီအတၢ်ကွၢ်န့ၣ် တၢ်ကီတၢ်ခဲဘၣ်လီၤ. နလီနကမၢ်မ့ၢ်တန့ၢ်န့ၣ် ပှၤကက့ၤစိာ်မၢကဲကုၢ်နဖိခွါခံဂၤလီၤ. ဒီးဖဲန့ၣ်န့ၣ် လၢကစၢ်ယွၤအမဲာ်ဒုး ကစၢ်ယွၤမၤတၢ်သ့လီၤ. ခီဖျိလၢဝံအ့လံၡါ, ကစၢ်ယွၤကတဲာ်ကတီၤနီၤ ခီဖျိလၢဝံအ့လံၡါ ဒီးအတၢ်ကမၤန့ၢ်အီၤ, တၢ်ဟဲမၤစၢၤအီၤမ့ၢ်နီၤ, ပကတဲလၢဟဲမၤစၢၤအီၤ, ဒီးလၢခံန့ၣ်တၢ်ခဲလၢာ်ဘၣ်လီၢ်ဘၣ်စးဝဲဒၣ်, အဝဲဒၣ် ဒ်ဝံအ့လံၡါတဲအီၤအသိးန့ၣ် အဝဲဆါကွံာ်ဝဲဒၣ်သိ မၤပှဲၤဝဲဒၣ်သိလၢပလီသ့ၣ်တဖၣ် ဆါကွံာ်လီၤက့ၤဒ့ၣ်ကမၢ်တၢ်ခဲလၢာ်န့ၣ်ဘၣ်လီၢ်ဘၣ်စးနီၤ. အဝဲအံၤပအဲၣ်ဒိးတဲလၢ ပတၢ်ကီတၢ်ခဲတဘျီဃီ တၢ်သဘံၣ်သဘုၣ်သ့ၣ်တဖၣ် အိၣ်ထီၣ်ဝဲဒၣ်တုၤဒၣ်လဲာ် ပဘှါရှဲအီၤတန့ၢ်ဘၣ်, ပကဘၣ်မၤဒ်လဲၣ်နီၤ ပကူၣ်တဘၣ်ဘၣ်, ဘၣ်ဆၣ်ကစၢ်ယွၤကူၣ်ဝဲဘၣ်နီၤ, ကစၢ်ယွၤမၤသ့န့ၣ် ပဘၣ်သ့ၣ်ညါန့ၣ်လီၤ. ဒီးလံာ်မးသဲ 6:32 န့ၣ်, အဂ့ၢ်ဒ်အံၤ, သုန့ၢ်ဘၣ်တၢ်ခဲလၢာ်အလီၢ်အိၣ်န့ၣ် သုပၢ်အိၣ်လၢမူခိၣ်သ့ၣ်ညါဝဲလီၤ. တၢ်လၢပကြၢးန့ၢ်ဘၣ်လီၢ်န့ၣ် ကစၢ်ယွၤသ့ၣ်ညါပာ်စၢၤဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးအဂၤတဘီန့ၣ်နီၤ တၢ်လၢပပာ်သူၣ်ပာ်သးန့ၣ် သးသမူတအိၣ်ဝဲနီတဖျၢၣ်လၢကကီဝဲလၢကစၢ်ယွၤကအုၣ်က့ၤခီၣ်က့ၤအီၤဘၣ်နီၤ. သးသမူတအိၣ်ဝဲနီတဖျၢၣ်လၢကကီဝဲလၢကစၢ်ယွၤကအုၣ်က့ၤခီၣ်က့ၤဘၣ်. သးသမူကိးဖျၢၣ်ဒဲးန့ၣ် ကစၢ်ယွၤအုၣ်က့ၤခီၣ်က့ၤဝဲဒၣ်သ့န့ၣ်လီၤ. ကစၢ်ယွၤအုၣ်က့ၤခီၣ်က့ၤဝဲသ့န့ၣ်လီၤ. ပကထံၣ်ဘၣ်ဝဲဒၣ် ကစၢ်ယွၤပာ်ဖျါထီၣ်ဝဲဒၣ် အတၢ်အုၣ်က့ၤခီၣ်က့ၤ ခီဖျိသးသမူတဖၣ် လၢလံာ်စီဆှံအကျါန့ၣ်နီၤ ပကထံၣ်ဘၣ်စီၤစၤဃဲလီၤ. စီၤစၤဃဲန့ၣ် အဝဲမ့ၢ်ပှၤဃ့သွဲပှၤတၢ်ဒဲးဘးဖိလီၤ. တုၤအဝဲပာ်ဖျါထီၣ်အသးလၢကစၢ်ခရံာ်အမဲာ်ညါတဘျီဃီန့ၣ်နီၤ ကစၢ်ခရံာ်တဲအီၤလၢ တၢ်အုၣ်က့ၤခီၣ်က့ၤတုၤလၢန့ၣ်ဟံၣ်ပူၤလံနီၤ. အဝဲအံၤမ့ၢ်ပာ်ဖျါထီၣ်ဝဲဒၣ် ကစၢ်ခရံာ်အုၣ်က့ၤခီၣ်က့ၤဝဲဒၣ် သးသမူလၢအလုၢ်ဒိၣ်ပှ့ၤဒိၣ်လၢပှၤကညီအုၣ်က့ၤခီၣ်က့ၤအီၤတသ့ဘၣ်. မ့ၢ်အဂ့ၢ်ဒ်လဲၣ် ပှၤကညီန့ၣ် ကွၢ်ဒၣ်တၢ်ထဲလၢဖျါလၢခိလီၤ. နမ့မ့ၢ်ပှၤဒ်အံၤဒ်န့ၣ်န့ၣ် ပှၤကညီန့ၣ် နမၤစၢၤနၤတသ့ တကနၣ်ဃုာ်နၤဘၣ်. ဘၣ်ဆၣ်သနာ်က့ဒီး ကစၢ်ခရံာ်တမ့ၢ်တၢ်ဒ်န့ၣ်ဘၣ်နီၤ. လံာ်ယိၤဟၣ်အဆၢဒိၣ် 4 အပူၤစ့ၢ်ကီး ပကထံၣ်ဘၣ်ဝဲဒၣ် ၡၤမရံမုၣ်လၢအဝၤအိၣ်ဝဲဒၣ်ယဲၢ်ဆီ လၢမ့ၢ်ဝဲအိၣ်ဖျါထီၣ်ဝဲဒၣ်ဖဲလၢ စီၤယၤကိာ်အထံပူၤအကပၤလၢထံၣ်လိာ်သးဒီးကစၢ်ခရံာ်စ့ၢ်ကီး အဝဲနာ်က့န့ၣ် အသးသမူအတၢ်လဲၤပူၤန့ၣ် ပှၤထံၣ်အံၣ်ထံၣ်ဆံးအီၤလီၤနီၤ. အဝဲဒၣ်ဘၣ်လဲၤဘၣ်က့ၤတၢ်န့ၣ် ဘၣ်လဲၤဘၣ်က့ၤဝဲဒၣ် ဖဲလၢပှၤတအိၣ်အဆၢကတီၢ် ဖဲအလဲၤဒၢးထံဆၢကတီၢ်န့ၣ် ဘၣ်လဲၤဝဲလၢမုၢ်ထူၣ်ဆၢကတီၢ်အံၤ ဒ်န့ၣ်စ့ၢ်မ့ၢ်မး အဝဲအတၢ်အိၣ်မူစ့ၢ်ကီးနာ်က့န့ၣ် မ့ၢ်တၢ်လၢအလီၤသးတမုာ်ဘၣ်. ပှၤကညီမၤစၢၤအီၤတသ့ဘၣ် အုၣ်က့ၤခီၣ်က့ၤတသ့ဘၣ်. ဘၣ်ဆၣ်သနာ်က့ဒီး ကစၢ်ခရံာ်ထံၣ်အီၤ ဒီးကစၢ်ခရံာ်အုၣ်က့ၤခီၣ်က့ၤအီၤ ဒီးအဝဲဒိးန့ၢ်က့ၤတၢ်ထူၣ်ဖျဲးဒီးသူၣ်ခုသးခုဝဲဒၣ်. အဝဲအံၤပကထံၣ်ဘၣ်တၢ်ဂ့ၢ်ဖိဖဲအံၤတခါစ့ၢ်ကီးန့ၣ်လီၤ. ဒီးတၢ်အဂၤတခါန့ၣ် ပကထံၣ်ဘၣ်စ့ၢ်ကီးလၢ လံာ်ယိၤဟၣ်အဆၢဒိၣ် 8 အပူၤန့ၣ် ပကထံၣ်ဘၣ်ပိာ်မုၣ်လၢအဲၣ်ဘၢတၢ်တဂၤ, အဲၣ်ဘၢတၢ်အဖိမုၣ်ဒီး ပှၤမ့ၢ်လၢပှၤကညီအမဲာ်တၢ်ကွၢ်န့ၣ် ပှၤလၢ ပှၤကညီန့ၣ်သ့ၣ်ညါဒၣ်တၢ်တုၤဖဲလၢ ပှၤကညီတဂၤမ့ၢ်မၤကမၣ်တၢ်န့ၣ် ပှၤကမၤသံအီၤလီၤ. တၢ်လၢပှၤကညီန့ၣ်သ့ၣ်ညါဒၣ်တုၤဖဲန့ၣ်လီၤ. ဒီးပကထံၣ်ဘၣ်လၢပိာ်မုၣ်တဂၤအံၤန့ၣ် ဘၣ်တၢ်ဆှၢအီၤလၢကစၢ်ခရံာ်အအိၣ်, ဒ်သိးဒီးကစၢ်ခရံာ်ကစံၣ်ညီၣ်အီၤလီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်တစံၣ်ညီၣ်အီၤဘၣ်. မ့ၢ်ဂ့ၢ်ဒ်လဲၣ်, အသးသမူန့ၣ်မ့ၢ်တၢ်လုၢ်ဒိၣ်ပှ့ၤဒိၣ်အဃိသတးန့ၣ် ကစၢ်ခရံာ်မၤပူၤမၤဖျဲးအီၤနီၤ, ကစၢ်ခရံာ်မၤပူၤဖျဲးအီၤလီၤနီၤ. ဒ်ယတဲမုၢ်ကသိးလီၤ, ပှၤကညီန့ၣ်နီၤ သ့ၣ်ညါဒၣ်တၢ်တုၤဖဲလၢ ပှၤတဂၤမ့ၢ်မၤကမၣ်တၢ်န့ၣ် ပကမၤသံအီၤလီၤ. မ့မ့ၢ်ကစၢ်ခရံာ်န့ၣ်တဒ်န့ၣ်ဘၣ်နီၤ, ကစၢ်ခရံာ်န့ၣ်အုၣ်က့ၤခီၣ်က့ၤဝဲအသးသမူဒီး မၤသံဝဲဒၣ်အလုၢ်အလၢ်လၢအအၢအသီလီၤ. မၤသံဝဲဒၣ်လုၢ်လၢ်လၢအအၢအသီလီၤ. ကစၢ်ခရံာ်တဲပိာ်မုၣ်တဂၤန့ၣ်ဒ်လဲၣ်, ဖိမုၣ်က့ၤ မၤလၢာ်တၢ်ဒဲးဘးတဂ့ၤနီၤ. အဝဲဒၣ် ကစၢ်ခရံာ်န့ၣ်အုၣ်က့ၤခီၣ်က့ၤဝဲအသးသမူဒီး မၤသံကွံာ်ဝဲဒၣ်အလုၢ်အလၢ်လၢအအၢအသီဒီး သုတမၤလၢာ်ဝဲဒၣ်တဂ့ၤန့ၣ်လီၤ. အဃိသတးန့ၣ်ဒီး လံာ်ရိမ့ၤအဆၢဒိၣ် 8 အဆၢဖိ 24, အဂ့ၢ်ဒ်အံၤ, ပတုၤလၢတၢ်အုၣ်က့ၤခီၣ်က့ၤပှၤလၢတၢ်မုၢ်လၢ်လီၤ. လံာ်ရိမ့ၤအဆၢဒိၣ် 9 အဆၢဖိ 16, မၤသးဒ်န့ၣ်ဒီး လၢပှၤတိာ်တၢ်မ့ၢ်ဂ့ၤ, ဃ့ၢ်တၢ်မ့ၢ်ဂ့ၤ, တမ့ၢ်ဘၣ်, မ့ၢ်လၢယွၤလၢအသးကညီၤတၢ်န့ၣ်လီၤ. အဃိသတးဒီးလၢမုၢ်တဂီၤညါအံၤန့ၣ် တၢ်ဂ့ၢ်ဖိလၢစံးဘၣ်ပှၤ တၢ်ကီဒီးယွၤအအိၣ်တမံၤမံၤဧါ. လၢပတၢ်ထုကဖၣ် လၢပတၢ်လဲၤခီဖျိ လၢပတၢ်ကွၢ်ဆၢၣ်မဲာ် တဘျီဘျီန့ၣ် ပသးသမူတၢ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်ကီတၢ်ခဲကအိၣ်လၢတၢ်ဂ့ၢ်ကလုာ်ကလုာ်လီၤ. တဘျီဘျီပဘါထုကဖၣ်တၢ် တဘျီဘျီမ့ၢ်ယံာ်ထီၣ်န့ၣ် ပသးဒ့ဒီထီၣ်လီၤ. ဒီးဖဲလၢအပူၤကွံာ် ယနီၢ်ကစၢ်ဒၣ်ဝဲနီၤ ဖဲလၢအပူၤကွံာ်န့ၣ် ယဘါထုကဖၣ်တၢ်လၢကစၢ်ယွၤလၢတၢ်ဂ့ၢ်မနုၤလဲၣ်န့ၣ် ယတိာ်ပျးဘၣ်နီၤ ယတိာ်လၢၤဘၣ်. ဖဲန့ၣ်ဆၢကတီၢ်လၢအပူၤကွံာ်န့ၣ် ယမ့ၢ်အိၣ်လၢဟံၣ်န့ၣ်မ့ၢ်နီၤ ယမ့ၢ်အိၣ်လၢဟံၣ်န့ၣ်နီၤ အါတက့ၢ်လၢယဟံၣ်အပူၤန့ၣ် ဒီလံာ်ဖိဆၢအိၣ်အါန့ၣ်နီၤ ယဒီလံာ်ဖိဆၢအိၣ်အါကံလီၤနီၤ. ယဲန့ၣ် ပှၤကတဲယၤလၢယတၢ်စူၢ်တၢ်နာ်လၢဒီလံာ် ဒီလံာ်ဖိဆၢမ့ၢ်ကိးတဲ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 ဆိဒီး ပတဲလဲၣ် ပတၢ်ဆိၣ်ဂ့ၤဟဲအီၤနီၤ တၢ်ဆိၣ်ဂ့ၤဟဲလီၤ ဘီဘၣ်လၢဘၣ်တနံၤန့ၣ် စးထီၣ်ဖဲန့ၣ်အိၣ်ပှဲၤလါလဲၣ် ကအိၣ်သၢလါလွံၢ်လါ ဒီလံာ်န့ၣ်တကိးလၢၤဘၣ် ဝဲန့ၣ် ယမံနၤဒီလံာ်န့ၣ်တကိးဘၣ် ဝဲ ယတဲနံၤတၢ် ယတဲယဖိဒါဒီး ဖိဒါ ဒီလံာ်မ့ၢ်တကိးလၢၤတဲ အမိၢ်ကိးလၢသုးခံတဘိန့ၣ်တဲ အကိးလၢသုးခံလၢၤဘၣ် တကိးလၢယဟံၣ်ဘၣ်. ဖဲန့ၣ်န့ၣ် ယတဲနံၤဝဲဒၣ်သရၣ်စၢ်တနံၤ ယကတိၤလိာ်သးဒၣ် ယတဲအီၤ သရၣ်စၢ်ဧၢ တဲယၤ နတကိးယၤလၢၤဘၣ် တဘျီညါနဘှံး ယတဲအီၤ ယဘှံးခဲအံၤန့ၣ် ဒီလံာ်တကိးတၢ်တကိးလၢၤဘၣ် အဃိသတးန့ၣ် ယဘှံးလီၤနီၤ. ဒီးဖဲန့ၣ်န့ၣ် ယအဲၣ်ဒိးတဲလၢတၢ်ဂ့ၢ်မနုၤလဲၣ်န့ၣ် တဘျီတခီၣ်န့ၣ် ပတၢ်ဃ့ထုကဖၣ်မ့ၢ်ယံာ်ထီၣ်ဒီး ပသးန့ၣ်မၤသးဒ့ဒီထီၣ်ဘီမ့ၢ် ဒ်န့ၣ်စါမ့ၢ်ဘၣ်နီၤ တၢ်လဲၤခီဖျိတၢ် ဒ်န့ၣ်စါတၢ်ဂ့ၢ်ဒ်န့ၣ်စါအိၣ်ဘၣ်နီၤ. ဘၣ်ဆၣ်သနာ်က့ဒီး လၢခံန့ၣ်နီၤ ကစၢ်ယွၤအဘျုးအဖှိၣ်ဒီး ကစၢ်ယွၤန့ၣ်ကတဲာ်ကတီၤဝဲဒၣ် ယပုၢ်ဒ့မုၣ်တဂၤ ဒီးအဝဲဒၣ် လၢတၢ်သူၣ်အိၣ်သးအိၣ်ဘၣ်နီၤ. ဒီးဖဲန့ၣ်န့ၣ် သ့ၣ်ညါလၢကစၢ်ယွၤန့ၣ် စံးဆၢယတၢ်ထုကဖၣ် ဒီးယသ့ၣ်ညါက့ၤလၢကစၢ်ယွၤ အနၣ်ရံၣ်တဘၣ်ဒံးဘၣ်ဘၣ်နီၤ. အနၣ်ရံၣ်တဘၣ်အဃိသတးန့ၣ် တဟဲဘၣ်ဘၣ်နီၤ တၢ်ဆိၣ်ဂ့ၤ ဒိးတဲဒ်န့ၣ်ဘၣ်နီၤ. အဃိသတးန့ၣ် ပသ့ၣ်ညါလၢတၢ်လဲၤခီဖျိတၢ်ကွၢ်ဆၢၣ်မဲာ် တၢ်ကီတၢ်ခဲအကတီၢ် တၢ်လၢကစၢ်ယွၤမၤတသ့န့ၣ် တအိၣ်နီတမံၤဘၣ်နီၤ. ယအဲၣ်ဒိးတဲက့ၤလီၤ ပသရၣ်ဒိၣ်အဂ့ၢ်လီၤနီၤ. ပသရၣ်ဒိၣ်ဖဲအဝဲအိၣ်လၢထံကျါအဆၢကတီၢ် အဝဲတၢ်လဲၤခီဖျိတၢ်အုၣ်သးနီၤ လီၤလိၢ်လီၤလးဒိၣ်မးလီၤ. ဖဲလၢအိၣ်ဝဲထံကျါအဆၢကတီၢ် ဖးယံာ်ကံအဆၢကတီၢ်န့ၣ်နီၤ ကစၢ်ယွၤအိၣ်ဒီးအီၤနီၤ. ကစၢ်ယွၤမၤတၢ်လၢအဝဲဒၣ်အဂီၢ်အဃိသတး အဝဲဒၣ်ထူၣ်ဖျဲးထီၣ်က့ၤဝဲဒၣ်ဒီး အဝဲဒၣ်မူဝဲဒၣ်မ့ၢ်နီၤ. ပှၤအိၣ်လၢထံကျါန့ၣ် ပှၤမူတအိၣ်ဘၣ်, ပှၤမူတအိၣ်နါစိၤဘၣ်နီၤ. အဃိသတးန့ၣ် တၢ်လၢကစၢ်ယွၤမၤတသ့န့ၣ် တအိၣ်ဘၣ်. နအိၣ်လၢထံကျါဂ့ၤ နအိၣ်လၢဖဲလဲၣ်ဂ့ၤန့ၣ် နမ့ၢ်ကိးထီၣ်အီၤဒီး မ့မ့ၢ်တၢ်လၢအဘၣ်ကစၢ်ယွၤအသး, ကစၢ်ယွၤမ့ၢ်ဘၣ်အသးလၢနကအိၣ်မူဘၣ်ဒ်န့ၣ် နထူၣ်ဖျဲးထီၣ်သ့ဒီး ကစၢ်ယွၤန့ၣ်မၤဝဲဒၣ်သ့န့ၣ်လီၤ. ယအဲၣ်ဒိးတဲဒ်န့ၣ်လီၤ. အဃိသတးလၢမုၢ်တဂီၤညါအံၤ မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်ပသး တၢ်ကီဒီးယွၤအိၣ်တမံၤမံၤဧါနီၤ. တၢ်ကီဒီးယွၤတအိၣ်ဝဲဒၣ်နီတမံၤဘၣ်နီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ.